ဖးဒိကနၣ်ဒီးဟံးန့ၢ်သကိးသးအဂံၢ်ဘါခီဖျိလံာ်စီဆှံ လၢပပၢ်သရၣ်ဒိၣ်လၢကဟ့ၣ်တၢ်ကစီၣ်ဃုထၢပာ်တ့ၢ်လံဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ခံမိၤၡ့အဆၢဒိၣ် 14 အဆၢဖိ 15, 16, လံာ်ခံမိၤၡ့အဆၢဒိၣ် 14 အဆၢဖိ 15, 16. ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ ဒ်သိးအကလဲၤတၢ်ဆူညါတက့ၢ်. ဒီးနဲဒၣ်အံၤ, ယူာ်ထီၣ်နနီၣ်ထိးဘိ, ဒီးယူာ်ဃီၤနစုလၢပီၣ်လဲၣ်အဖီခိၣ်, ဒီးမၤသ့ၣ်ဖးအီၤတက့ၢ်. ဒီးပှၤအံၣ်စရ့လးဖိကလဲၤလၢခိလၢပီၣ်လဲၣ်အသးကံၢ်ပူၤန့ၣ်လီၤ. ခံမိၤၡ့အဆၢဒိၣ် 14 အဆၢဖိ 21, 22. ဒီးစီၤမိၤၡ့ယူာ်ဃီၤအစုလၢပီၣ်လဲၣ်အဖီခိၣ်, ဒီးယွၤတုၤလဲၤကွံာ်ပီၣ်လဲၣ်လၢကလံၤဆူၣ်လၢမုၢ်ထီၣ်တခီ သီတနၤကျၢၤ, ဒီးဒုးကဲထီၣ်ပီၣ်လဲၣ်လၢခိ, ဒီးထံန့ၣ်လီၤဖးဝဲလီၤ. ဒီးပှၤအံၣ်စရ့လးဖိလဲၤလီၤဆူပီၣ်လဲၣ်အသးကံၢ်ပူၤလၢခိ, ဒီးထံန့ၣ်ကဲထီၣ်အဒူၣ်လၢအစုထွဲ ဒီးလၢအစုစ့ၣ်လၢအဂီၢ်လီၤ. လံာ်ခံမိၤၡ့အဆၢဒိၣ် 14 အဆၢဖိ 27. ဒီးစီၤမိၤၡ့ယူာ်ဃီၤအစုလၢပီၣ်လဲၣ်အဖီခိၣ်, ဒီးတုၤမုၢ်ဆ့ၣ်ထီၣ်န့ၣ်ဒီး, ပီၣ်လဲၣ်ဟဲက့ၤကဒါက့ၤလၢအဂံၢ်အဘါ, ဒီးပှၤအဲၤကူပတူးဖိဃ့ၢ်ဝဲလၢအမဲာ်ညါ, ဒီးယွၤတြူာ်ကွံာ်ပှၤအဲၤကူပတူးဖိလၢပီၣ်လဲၣ်အသးကံၢ်ပူၤန့ၣ်လီၤ. ကတီၢ်နၣ်ရံၣ်အံၤန့ၣ် ပှၤလၢအကလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပပၢ်သရၣ်ဒိၣ် Doctor ကျၢၤတီန့ၣ်လီၤ. အခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. စံးဘျုးကစၢ်ယွၤအဘျုးအဖှိၣ်ဒိၣ်အါလီၤ. မိၢ်ပၢ်ဖံဖုမၤထါဒီးစံးဝဲ, မုၢ်ထီၣ်လၢပျၢၤမုၢ်တလၢၤ, လါထီၣ်လၢပျၢၤလါတလၢၤ. တၢ်လၢမုၢ်န့ၣ်အိၣ်ဒၣ်ဒ်အံၤလီၤ. မုၢ်လၢပျၢၤထီၣ်, အခဲအံၤအီၤထီၣ်လီၤ. မုၢ်ထီၣ်လၢပျၢၤမုၢ်တလၢၤလၢၤဘၣ်, လါထီၣ်လၢပျၢၤလါတလၢၤ. မုၢ်ထီၣ်မုၢ်လဲလိာ်အနၢၤ, လါထီၣ်လါလဲလိာ်အနၢၤ, တၢ်ပှ့ၤမုာ်မ်ထိၣ်ဆၣ်ဆၢ. မုၢ်ဟဲထီၣ်ဒီး မုၢ်လဲလိာ်အနၢၤလီၤ. လါဟဲထီၣ်ဒီး လါလဲလိာ်အနၢၤလီၤ. မုၢ်မဆါတနံၤညါအံၤ တၢ်အိၣ်သး ထံဂ့ၢ်ကီၢ်ဂ့ၢ် ခိၣ်နၢ် တမ့ၢ်ထဲလၢပထံပကီၢ်ဘၣ်. ထံဂ့ၢ်ကီၢ်ဂၤခဲလၢာ်ခဲဆ့ တၢ်ဝဲမိၢ်ပၢ်ဖံဖုတဲတံၢ်ဃာ်, မုၢ်ထီၣ်လၢပျၢၤမုၢ်တလၢၤ, လါထီၣ်လၢပျၢၤလါတလၢၤ, မုၢ်ထီၣ်မုၢ်လဲလိာ်အနၢၤ, လါထီၣ်လါလဲလိာ်အနၢၤ, တၢ်ပှ့ၤမုာ်မ်ထိၣ်ဆၣ်ဆၢ, လဲၤကိးက့ၤယွၤဒိၣ်လၢပျၢၤလီၤ. တၢ်လၢအမုာ်န့ၣ်အိၣ်ဒၣ်ထိၣ်ဆၣ်ဖိပှ့ၤလီၤ. အဃိသတးဒီးပဘၣ်လဲၤအိၣ်ဒၣ်သန့ၤပသးလၢကစၢ်ယွၤ, လဲၤကိးက့ၤယွၤဒိၣ်လၢပျၢၤလီၤ. ပဘၣ်သန့ၤပသးလၢကစၢ်ယွၤ, ပာ်ဒိၣ်ကစၢ်ယွၤ, ဒီးအဲၣ်ကစၢ်ယွၤ, မၤကစၢ်ယွၤတၢ်ဖံးတၢ်မၤလီၤ. ဒီးပစံးဘျုးဘၣ်ပဒီပုၢ်ဒီဝဲၢ် လၢဟဲဘူၣ်သကိးဘါသကိးတၢ်ကိးဒံကိးနီၢ်ဂၤဒဲး, ဒီးပစံးဘျုးဘၣ်ကၠိခိၣ်ကၠိနၢ် ကၠိသရၣ်သမါ, ဒီးပှၤကၠိဖိသ့ၣ်တဖၣ် လၢသူၣ်ဝံၣ်သးဆၢတၢ်မုာ်ဒိၣ်မးလီၤ. အခဲအံၤပအိၣ်လၢသူၣ်က့သးပှၢ်အကတီၢ်ဒီး, မ့တမ့ၢ်လၢကၠိဟ့ၣ်ပှၤတၢ်ခွဲးတၢ်ယာ်န့ၣ် ပတသိၣ်လိဘၣ်တၢ်လၢ ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ်ဒီး မ့ၢ်ကတိၤတၢ်လၢယၤန့ၣ် ယတသ့နၢ်ဟူ, ယမ့ၢ်ဒီလီၤယနၢ်တဝီ, အဝဲသ့ၣ်ဘၣ်မၤသီၣ်ထီၣ် ဖိလံၤပျဲၢ်ဘီၣ်ယဲ မ့ၢ်တတူၢ်လိာ်ယၤစ့ၢ်မီၤန့ၣ်ဒီး ယသိၣ်လိဝဲဒၣ်တသ့လၢၤ, မၤစ့ၢ်မီၤန့ၣ် ပှၤတစဲးတူၢ်လိာ်ယၤ, တုၤမုၢ်မဆါတနံၤ မ့ၢ်ဒိပ့ၣ်ပီၣ်န့ၣ် အဲၣ်ဒိး challenge ယၤ, အဃိသတးဒီး ပစံးဘျုးကစၢ်ယွၤအဘျုးအဖှိၣ်လီၤ. ဆူမဲာ်ညါသၢနံၣ်ဒီး မၤကစၢ်ယွၤအတၢ်မၤ ကပှဲၤထီၣ်အနံၣ် 50 ဒီးသူၣ်ခုသးခုလီၤ. ဒီးလၢအကတီၢ်ဒီး အဆၢကတီၢ်ခဲအံၤန့ၣ်မ့ၢ် ပဝဲသ့ၣ်တဖၣ်ပမၤတၢ်မနုၤလဲၣ်. ဒီးလၢတၢ်ဆူးတၢ်ဆါအကတီၢ်န့ၣ်န့ၣ် ယကွဲးလံာ်ဖိတဘ့ၣ်လၢအမ့ၢ်ဝဲဒၣ် ဂဲၤထၢၣ်ကိးဘျီမ့ၢ်ပှၤတီ မ့ၢ်လီၤကွံာ်ဒၣ်လဲာ်နွံဘျီလီၤ. ဖဲတၢ်ဆူးတၢ်ဆါအိၣ်ခ့ခါဆၢကတီၢ်ဒီး ယဆၢကတီၢ် ယဆိကမိၣ်လၢပဘၣ်လီၤဃံၤ, ပဝဲတနီၤဒီး အခီပညီန့ၣ် ကစၢ်ယွၤကိးက့ၤပှၤ, ဘၣ်ဆၣ်မီၤန့ၣ်ဒီး ပှၤတီပှၤလိၤန့ၣ် မ့ၢ်လီၤဃံၤနွံဘျီဒၣ်လဲာ် ကဂဲၤဆၢထၢၣ်က့ၤလီၤ. ဒီးလၢလံာ်ဝဲညါပူၤန့ၣ် ယကွဲးဘၣ်ဃးဒီးစီၤမိၤၡ့ ဒီးပှၤအဂုၤအဂၤသ့ၣ်တဖၣ်န့ၣ်လီၤ. ဒီးလၢခံန့ၣ် ယကွဲးက့ၤ ခွ့စၢၣ်တၢ်တိာ်ထူ ပတမၤဘၣ်လၢမဲာ်သကိးမဲာ်ဘၣ်, ဘၣ်ဆၣ်က့န့ၣ်ဒီး ယကွဲးခွဲစၢၤတၢ်တိာ်ထူ, ဒီးအဝဲန့ၣ်လၢ 23 နံၣ်န့ၣ်လီၤ. အဝဲန့ၣ်ဒီးကစၢ်ယွၤအဘျုးအဖှိၣ်လီၤ. ဒီးလၢ တငါကၢၢ်တနံၤန့ၣ် အဝဲပသရၣ်သမါ ကိးတကူာ်သရၣ်သမါ အတၢ်မၤလိ, ဒီးအဝဲန့ၣ်ယကွဲးက့ၤလံာ်ဖိတဘ့ၣ်လၢအမ့ၢ်ဝဲဒၣ် တၢ်အိၣ်ဖှိၣ် အတၢ်သူထီၣ်သးထီၣ်ဘၣ်နီၤ. လၢညါခီ ယဟံးန့ၢ်တၢ်ခွဲးတၢ်ယာ်ဒီးယကွဲးဒၣ် ခွဲးစၢၤတၢ်တိာ်ထူလီၤ. ဘၣ်ဆၣ်မ်န့ၣ်ဒီးလၢခံဒီး ပမုၢ်နံၤမုၢ်သီတအိၣ်အါလၢၤ, ဆံးနံၣ်အါလီၤတၢ်ဆၢကတီၢ်, ဒီးကဲဘၣ်ကီၢ်ခိၣ်ဒီးပှၤမၢယၤဒီး ယတဲလၢ ယကကွဲးဘၣ်, ယကကွဲးသရၣ်သမါ အတၢ်တိာ်ထူတနံၤတနံၤ လါ October န့ၣ် ကီၢ်တကူာ်အိၣ်ဒီးသရၣ်သမါတၢ်မၤလိ, ဒီးသရၣ်ဒိၣ်အိၣ်ရၢတဲဒၣ်ကွဲးစ့ၢ်ကီးဒီး ယစးထီၣ်ကွဲးအဝဲလၢ တငါကၢၢ်တနံၤ, တၢ်အိၣ်ဖှိၣ်လၢသူထီၣ်သးထီၣ်, ဒီးမငါကၢၢ်တနံၤအံၤန့ၣ်မ့ၢ်ဝဲဒၣ် ဟီၣ်ခိၣ် တၢ်ကွၢ်ဆၢၣ်မဲာ်ဆူၣ်ဘၣ်ဆၣ်, ဒီးအဝဲလံာ်ခံဘ့ၣ် တၢ်ကွၢ်ဆၢၣ်မဲာ်ဆူၣ်ဘၣ်ဆၣ်, ယွၤစိကမီၤမၤနၢၤတၢ်, ဒီးတနံၤညါအံၤအံၤန့ၣ်ဒီး ဟီၣ်ခိၣ်မ့ၢ်ကဒံကဒါ ခိၣ်နၢ်သ့ဆှၢလဲၤဆူညါလီၤ. ဒီးအါန့ၢ်အန့ၣ်န့ၣ် ပအိၣ်ဒီးတၢ်န့ၣ်လီၤ. အခဲအံၤန့ၣ်န့ၣ် ပမၤတကး radio ဖိ, လၢညါခီန့ၣ် ယသိၣ်လိတၢ်န့ၣ် Bible study, daily chapter Bible study, ဒီးပမၤဝံၤလံ ဒီတဘ့ၣ်ညါ, ဒီးအဝဲန့ၣ်မ့ၢ်ဝံၤဒီး ယတဲလၢပကမၤလၢ radio ဖိ, အဝဲအံၤန့ၣ် all the chapters in the Bible န့ၣ် အိၣ်လၢတၢ်သိၣ်လိဝဲအညါပူၤလီၤဘၣ်. ဒီးယကွၢ်က့ၤ commentary သ့ၣ်တဖၣ်ဒီး ယကွဲးက့ၤ, ဒီးအဝဲန့ၣ်ယဟ့ၣ်လီၤလၢကီၢ်တကူာ်လီၤ. ကီၢ်တကူာ် တၢ်ဘၣ်ထွဲတုၤအိၣ်လိာ်သး, ဒီးအဝဲအံၤန့ၣ် ဝဲပလဲၤလၢ အခီပညီန့ၣ် တၢ်စံးဘျုးစံးဖှိၣ်က့ၤဘၣ်နီၤ, အခဲဒ်ဒီး ပတမၤသိၣ်မၤသဲလၢၤ, ဒီးအဝဲပူၤန့ၣ် ယဟ့ၣ်လီၤလၢကီၢ်တကူာ် တၢ်ဘၣ်ထွဲတုၤအိၣ်, ဒီးခဲပလဲၤဆူနံၣ်သးခု, Jubilee နံၣ်သးခု 2028 နံၣ် အဝဲန့ၣ်ကီၢ်တကူာ်ကပှဲၤထီၣ် 175 နံၣ်, ဒီးလၢ radio ဖိန့ၣ် ယကွဲးက့ၤအခဲအံၤလံာ်မးသဲ, လံာ်မးသဲဒ်န့ၣ်ကွဲးဝံၤ လၢခံဒီးယကကွဲးက့ၤတဘ့ၣ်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 န့ၣ်လီၤ. ဒ်န့ၣ်အသိးလီၤ. အဃိသတးန့ၣ်ဒီး မ့ၢ်ဒၣ်တၢ်ပာ်ဖျါထီၣ်က့ၤ ယွၤအခ့အပှၤလီၤ. ယွၤအခ့အပှၤ လၢကစၢ်ယွၤအသူၣ်ကညီၤသးကညီၤ, ဒီးဒုးမၤအီၤတၢ်ဖံးတၢ်မၤ ယွၤအခ့အပှၤလၢပၢ်ခရံာ် ဟ့ၣ်ခွဲးဟ့ၣ်ယာ်, ယတဲဖဲပူၤကွံာ် ပၢ်ခရံာ်, နတၢ်ရၤမူခိၣ်စူၤဒီး နတဲ မူခိၣ်စူၤကၠိပဲာ်ဒီးပဝံၤ, ပၢ်ခရံာ်တဲလၢ ပှၤအဲၣ်ဒိးဟဲဆူကၠိတနံၤတဘျီတနံၤတဘျီ, ယဲန့ၣ် တနံၤတနံၤန့ၣ် ယဟဲထီၣ်လၢကၠိ, ဒီးယလိာ်ခိၣ်လိာ်ကွဲလၢပှၤကၠိဖိသ့ၣ်တဖၣ်ဒီး ယသူၣ်ခုသးခုဒီး ပၢ်ခရံာ်တဲ ပှၤအဲၣ်ဒိးဟဲထီၣ်ဆူကၠိတနံၤ, ကိးမုၢ်နံၤဒဲးအိၣ်ဒီး အဃိယတပဲာ်ကၠိ, မူခိၣ်စူၤတၢ်စူၤတဘျီဃီဒီး နဘၣ်ဟဲခီထံဘၣ်, နဘၣ်ဟဲခီထံလၢ တၢ်ဖးလၢ်န့ၣ် နတဲနပဲာ်ကၠိဒီးဝံၤန့ၣ်, ယတဲဒ်န့ၣ် ပတဲလိာ်ကွဲလိာ်သကိးပသးလီၤ. ဒီးကစၢ်ယွၤအဘျုးအဖှိၣ်ဒီးဖံးဘၣ်မၤဘၣ်တၢ်, ဒီးပသူၣ်ခုသးခုဒိၣ်မးလီၤ. ဒီး တနံၤညါအံၤ ပဝဲကီၢ်တကူၣ်အတၢ်သရၣ်သမါတၢ်တိာ်ထူန့ၣ် မ့ၢ်ဝဲဒၣ်ဟီၣ်ခိၣ်မ့ၢ်ကဒံကဒါ ခိၣ်နၢ်သ့ဆှၢလဲၤဆူညါလီၤ. တနံၤညါန့ၣ် မုၢ်မဆါတနံၤအံၤ ဟီၣ်ခိၣ်အံၤန့ၣ် ကဒံကဒါဝဲဒၣ် လၢတၢ်လီၢ်ကိးပူၤဒဲးလီၤ. အခီပညီထံဖိကီၢ်ဖိဒီးကဒံကဒါ, တၢ်ပၢတၢ်ပြးဒီးကဒံကဒါ, တၢ်ဖံးအီၣ်မၤအီၣ်, တၢ်မၤလိမၤဒိး, တၢ်ခဲလၢာ်ခဲဆ့န့ၣ် ကဒံကဒါ, ဒီးအဝဲပပာ်လီၤတၢ်ဂ့ၢ် ခိၣ်နၢ်သ့ဆှၢလဲၤဆူညါလီၤ. ဒီးလၢမုၢ်ဂၤကတနံၤအံၤန့ၣ် ပမၤလၢတၢ်ကွၢ်ဆၢၣ်မဲာ်ဆူၣ်ဘၣ်ဆၣ်, ယွၤစိကမီၤမၤနၢၤတၢ်, ဒီးဆိကမိၣ် ဆူမဲာ်ညါ 2025 နံၣ် ပကဘၣ်ပာ်လီၤမီထိၣ်မနုၤလဲၣ်. ယဆိကမိၣ်, ဒီးယဆိကမိၣ်လၢ ဟီၣ်ခိၣ်ကိၢ်ဂီၤနးဖီၣ်လီၤ. တၢ်လၢဟီၣ်ခိၣ်န့ၣ် ခဲအံၤန့ၣ် ကကဲထီၣ်တၢ်ကိၢ်တၢ်ဂီၤတၢ်နးတၢ်ဖှီၣ်အလီၢ်ဒံး, အခီပညီ missile န့ၣ်အိၣ်အါမး, ကဘီယူၤန့ၣ်အိၣ်အါမး, မ့ၣ်ပိၢ်န့ၣ်အိၣ်အါမး, ပှၤတကလုာ်ဒီးတကလုာ်သူၣ်ဒိၣ်သးဟ့ သူၣ်က့ၣ်သးကါ အဲၣ်ဒိးမၤဟးဂူာ်ဟးဂီၤလိာ်သးအိၣ်အါမး, အဃိသတးန့ၣ် တၢ်နးတၢ်ဖှီၣ် တၢ်ကီတၢ်ခဲ တၢ်အီၣ်တၢ်အီ တၢ်တဘၣ်လီၢ်ဘၣ်စးသ့ၣ်တဖၣ် ထံဒိၣ်နိယွၤသ့ၣ်တဖၣ်အိၣ်ဒီး ယဆိကမိၣ်, ယဆိကမိၣ်လီၤ. ခငါတနံၤန့ၣ် မ့ၢ်ပကဘၣ်မၤ အခီပညီသရၣ်သမါတၢ်မၤလိန့ၣ် ဟီၣ်ခိၣ်ကိၢ်ဂီၤနးဖီၣ်လီၤ, ခရံာ်ပူၤမၤနၢၤလၢပဂီၢ်, ကစၢ်ယ့ၣ်ၡူးခရံာ်အပူၤန့ၣ် ပမၤနၢၤလီၤ. မုၢ်မဆါတၢ်ကီတၢ်ခဲ တၢ်တံာ်မုၢ်တံာ်တာ်အိၣ်ဘၣ်ဆၣ်က့န့ၣ်ဒီး လၢကစၢ်ယွၤအပူၤန့ၣ် ပမ့ၢ်ပှၤလၢအမၤနၢၤတၢ်သပှၢ်ပှၢ်အံၤန့ၣ်လီၤ. ဒီးအကတီၢ်ဒီးနၣ်ရံၣ်အံၤဒ်ဒီး တၢ်ဂ့ၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ်မ့ၢ်ဝဲဒၣ် ခိၣ်နၢ်လၢယွၤဟ့ၣ်မူဒါ သန့ၤသးယွၤလဲၤဆူညါလီၤ. ခိၣ်နၢ်လၢကစၢ်ယွၤဟ့ၣ်အီၤမူဒါန့ၣ်န့ၣ် သန့ၤသးလၢကစၢ်ယွၤဒီးလဲၤတၢ်တၢ်တဆီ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 လီၤ. ခိၣ်နၢ်လၢအတသန့ၤအသးလၢယွၤ တပာ်ဒိၣ်ယွၤ တအဲၣ်ယွၤ တပျံၤယွၤ ဒီးတမၤဒ်ယွၤတၢ်ဘၣ်အသးအသိးန့ၣ်ဒီး အဝဲန့ၣ်ကလီၤမုၢ်လီၤပှီၢ် ကဒံမုၢ်ဒံဖျိး ဒီးကဟးဂူာ်ဟးဂီၤကွံာ်ဝဲလီၤ. ခိၣ်နၢ်လၢယွၤကိးထီၣ်အီၤ နာ်န့ၢ်အီၤ ယွၤဟ့ၣ်မူဒါအီၤ ဒီးယွၤမၢလီၤအီၤတဂၤအံၤ ကဘၣ်မၤလၢပှဲၤအမူဒါ ဒီးဆှၢပှၤဂီၢ်မုၢ်လၢတၢ်လဲၤလၢညါတၢ်တုၤအိၣ် ဖီတၢၣ်ဒီးတၢ်မၤနၢၤအဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပဘၣ်လဲၤလၢညါ, ပဘၣ်ထံၣ်တၢ်လၢညါဒီး ပစံးခိၣ်နၢ်န့ၣ် တမ့ၢ်ထဲလၢပှၤလၢအိၣ်လၢ position အလီၢ်ဘၣ်. ပှၤလၢအတအိၣ်လၢ position အလီၢ်စ့ၢ်ကီးန့ၣ် အဝဲ Peter Wagner န့ၣ်နီၤ, Peter Wagner လၢအမ့ၢ်ပသရၣ် ဒီးအခီပညီန့ၣ် Paul E. Pierson အဝဲမ့ၢ်ယ mentor လီၤ. အဝဲတဲ key person, key person ပမ့ၢ်တအိၣ်လၢ position ဘၣ်ဆၣ်က့န့ၣ်ဒီး ပမ့ၢ် key persons သ့ၣ်တဖၣ် လၢပလီၢ်ပကျဲပသနၢၣ်ဒၣ်ဝဲကိးဒံကိးနီၢ်ဂၤဒဲးလီၤ. အခီပညီန့ၣ် ဖိသၣ်ဖိလၢအိၣ်ဒီးကိၣ်ယဲၢ်ဖျၢၣ်ညၣ်ခံဘ့ၣ်ဖိတဂၤဒၣ်လဲာ်န့ၣ်န့ၣ် အဝဲန့ၣ်မ့ၢ် key person လၢကစၢ်ခရံာ်ကလုၢ်အီၣ်လုၢ်အီပှၤဂီၢ်မုၢ် 5000 အဂီၢ်လီၤ. ဒီးဒ်န့ၣ်အသိးန့ၣ်ဒီး မူခိၣ်ဘီမုၢ်ဖိန့ၣ် ဖိသၣ်န့ၣ် key person လီၤ. တၢ်လၢပှၤမူခိၣ်ဘီမုၢ်ဖိန့ၣ် အဃိသတးန့ၣ်ဒီး ပဝဲခဲလၢာ်ခဲဆ့န့ၣ် လၢပလီၢ်ပကျဲပသနၢၣ်ဒၣ်ဝဲန့ၣ် ပကဘၣ်ဆှၢက့ၤတၢ်, ဒီးပကဘၣ်လဲၤလၢညါ, ဒီးပကဘၣ်နၢ်ဟူကစၢ်ယွၤအတၢ်ကိးထီၣ် စီၤၡမူၤအ့လးဧၢ, စီၤၡမူၤအ့လးဧၢ, ကစၢ်ယွၤကိးထီၣ်အီၤ, ဒီးစီၤၡမူၤအ့လးန့ၣ် လဲၤဆူဝံအ့လံအအိၣ်, နကိးယၤတမ့ၢ်ဧၢ, ယတကိးနၤဧၢ, ကစၢ်ယွၤကိးထီၣ်လၢခံဒီး ကတိၤတၢ်တက့ၢ်. အခဲအံၤန့ၣ် ပဘၣ်နၢ်ဟူကစၢ်ယွၤအတၢ်ကတိၤ လၢပကဆှၢပှၤဂီၢ်မုၢ်သ့ၣ်တဖၣ်လီၤ. ပကွၢ်လီၤပဂံၢ်ပဘါ, ပကွၢ်ဃီၤတၢ်ဆူပှၤကညီအအိၣ်, ပတၢ်လဲၤတၢ်ဆူညါ, ပလဲၤတၢ်ဆူညါတသ့ဘၣ်လီၤ. ဒ်သိးပကသ့တုၤအိၣ်တၢ်ပညိၣ်, တၢ်တိာ်ဒီးတၢ်မၤနၢၤခဲအံၤဒီးဆူညါအဂီၢ်, ပကမၤလိတၢ်ဂ့ၢ်ဒ်လာ်တဖၣ်အသိးလီၤ. တၢ်ဂ့ၢ်တၢတမံၤအံၤန့ၣ်န့ၣ်မ့ၢ်ဝဲဒၣ် ပျဲတၢ်ချၢမၤသးသဟီၣ်, တၢ်အချၢမၤအသးသဟီၣ် ဟံးန့ၢ်မူဒါလၢနလီၢ်. တၢ်ချၢမၤအသးအသဟီၣ်ယဲန့ၣ် အခဲအံၤဆူၣ်အါယံၤလီၤ. တၢ်သိၣ်တၢ်သီမၤအသးအိၣ်, တၢ်ဒုးတၢ်ယၤ, တၢ်ဃ့ၢ်မှံဟးဖျိး, တၢ်ဆူးတၢ်ဆါ, ဒီးပမ့ၢ်ကွၢ်က့ၤလၢလံာ်စီဆှံဒ်ဒီး အဝဲစီၤမိၤၡ့ တၢ်အချၢမၤအသးအသဟီၣ် ဒ်ပှၤပၢၤလၢဆ့ၣ်နီၤဖးထီၣ်လံာ်စီဆှံအသိးန့ၣ်န့ၣ် အဒုၣ်အဒါပီၣ်လဲၣ်ဂီၤအိၣ်လၢအမဲာ်ညါ ကွၢ်လီၤက့ၤအပှၤပိာ်အခံစ့ၢ် တဂၢၢ်တကျၢၤလၢၤ ပှၤယဲန့ၣ်န့ၣ် နကဆှၢအီၤဆူမဲာ်ညါဒ်လဲၣ်. ပှၤတအဲၣ်ဒိးပိာ်နဆ့နီတဂၤ တၢ်တံာ်မုၢ်တံာ်တာ်အိၣ်အါမး အဃိသတးန့ၣ်ဒီး တၢ်မၤလိတၢန့ၣ်တဲဒၣ်လၢ ပျဲတၢ်ချၢမၤသးသဟီၣ် ဟံးန့ၢ်မူဒါလၢနလီၢ်. Don't surrender your leadership to outside forces. Outside forces ယဲန့ၣ်အိၣ်အါယံၤလီၤ. Outside forces ယဲန့ၣ်န့ၣ် ပှၤကဟဲတဲနၤ ကဒံကဒါကိၣ်, ပှၤကဟဲမၤပျံၤမၤဖုးနၤကိၣ်, ဒ်စီၤမိၤၡ့ အဝဲဒၣ်ထံၣ်ဝဲဒၣ်ပီၣ်လဲၣ်ဂီၤအသိးန့ၣ်ဒီး အဝဲတၢ်ပျံၤတၢ်ဖုး ဘၣ်ဆၣ်တဘၣ်ပျဲတဂ့ၤ. တဘၣ်ပျဲ outside forces သ့ၣ်တဖၣ်, တၢ်ဃံတၢ်စ့ၤ တၢ်ကီတၢ်ခဲ တၢ်တနာ် တၢ်တအဲၣ်ဒိးဒိကနၣ်သ့ၣ်တဖၣ် တၢ်သ့ၣ်တဖၣ်အံၤအိၣ်အါမးလီၤ. အဃိသတးန့ၣ်ဒီး အဝဲအံၤန့ၣ်မ့ၢ်တၢ်မၤလိတၢတမံၤလီၤ. တဘျီတခီၣ်န့ၣ် ပကးတံာ်ဃာ်အသး, ပဆွံတံာ်ဃာ်အသး, ဒီးတဘျီတခီၣ်န့ၣ် ပဃံးတံာ်ဃာ်ပသး, တဘၣ်ကးတံာ်ဃာ်နသးတဂ့ၤ, တဘၣ်ဆွံတံာ်ဃာ်, တဘၣ်ဃံးတံာ်ဃာ်နသးတဂ့ၤ. ကစၢ်ယွၤအကျဲအိၣ်လၢပဂီၢ် လၢပကလဲၤတၢ်ဆူညါ, ဒီးပကဘၣ်ဆှၢဒံးပပှၤကလုာ်သ့ၣ်တဖၣ်, ပဘၣ်ဆှၢဒံးပှၤထံဖိ, ပဘၣ်ဆှၢဟီၣ်ခိၣ်ဒီတဘ့ၣ်ညါလီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် ကိးထီၣ်ပျဲယွၤစိာ်ဆှၢနၤ, ဒီးဘၣ်ကိးထီၣ်ကစၢ်ယွၤ, ဒီးပျဲကစၢ်ယွၤစိာ်ဆှၢနၤလီၤ. ထံၣ်ယွၤဆိကမိၣ်ဒုးနၢၤပှၤအံၤန့ၣ်လီၤ. Surrender your leadership to God. အခီပညီန့ၣ် နတၢ်ကဲခိၣ်ကဲနၢ် နဘၣ်အးလီၤလၢကစၢ်ယွၤအစုပူၤလီၤ. စီၤမိၤၡ့ကိးထီၣ်ကစၢ်ယွၤ, ဒီးကစၢ်ယွၤတဲအီၤ ယူာ်ထီၣ်နစုဒဲး, ယူာ်ထီၣ်နနီၣ်ထိးဘိ ဒီးမၤသ့ၣ်ဖးပီၣ်လဲၣ်. မၢပှၤအံၣ်စရ့လးဖိသ့ၣ်တဖၣ်န့ၣ် လဲၤတၢ်လၢခိ ဒီးခီဂာ်ပီၣ်လဲၣ်ဂီၤ, ဒီးတုၤလၢပီၣ်လဲၣ်ဝးဘးခီဒီး စီၤမိၤၡ့ယူာ်ထီၣ်က့ၤအနီၣ်ထိးဒီး အဝဲအံၤန့ၣ်န့ၣ် ပီၣ်လဲၣ်အထံကျၢၤဘၢက့ၤဝဲဒၣ် အခီပညီ အဲၤကူပတူးအသုးဖိသ့ၣ်တဖၣ်ခဲလၢာ်ခဲဆ့လီၤ. Standard Army ပှၤယၢၤထီၣ် Standard Army, Standard Army, Standard Army ယန့ၣ် အိၣ်လၢထံကျါပီၢ်ယိာ်ထံတန့ၣ် အလံာ်ကဟၣ်အိၣ်ဒၣ် အကသ့ၣ်အိၣ်ဒၣ် မနုၤမတၤခဲလၢာ်ခဲဆ့, တမ့ၢ်ပတဲ နိုင်ငံရေး နီၤ, အိၣ်ဒၣ်ပတဲဒၣ်တၢ်မ့ၢ်တၢ်တီလီၤ. ဒီးအဝဲန့ၣ်ဒီး မ့ၢ်ပှၤတဂီၢ်န့ၣ် ပှၤဃုထၢလီၤတံၢ်လီၤဆဲးလီၤ, ကဘၣ်လူၤပှၤတဂီၢ်န့ၣ်, ပှၤသုးမုၢ်သံၣ်ဘိန့ၣ်, အဃိသတးန့ၣ်န့ၣ်ဒီး လီၤဘျၢအံၤလၢထံကျါခဲ ပျဲကစၢ်ယွၤ, ကိးထီၣ်ကစၢ်ယွၤ, ကစၢ်ယွၤဧၢ, ယမၤတသ့, ယမၤ, ယပျဲၢ်အိၣ်တဂၤဘၣ်, လၢညါခီယတဲဘိၣ်တူ, ပှၤန့ၣ်န့ၣ် အတၢ်ဆူးတၢ်ဆါဘၣ် အဒ့ၣ်ကမၣ်အိၣ်အကလီၢ် 70, အကလီၢ် 70 န့ၣ် လၢညါခီန့ၣ် တမ့ၢ်တၢ်လၢအညီ, တမ့ၢ်တၢ်လၢအညီ, ဒီးအကလီၢ် 70 ဒီး အမါအတခွါမုၣ်တဂၤန့ၣ် သးကဘါန့ၢ်အီၤယွၤ, တၢ်န့ၣ်ပှၤအိၣ်လၢခိဘၣ်, ပှၤထူစံာ်ဖဲခုဒီး အကမၣ်မ့ၢ်အိၣ်ဒီးအကလးအကလီၢ်သ့, ဒီးပကဘါယွၤ, ဒီးသံကွၢ်အတခွါမုၣ်ဝဲန့ၣ်, ခီပညီ ဘိၣ်တူအမါန့ၣ် နဒ့ၣ်နကမၣ်အိၣ်ထဲလဲၣ်. ဒီးဘိၣ်တူအမါတဲဒၣ် အကလီၢ် 70, သိန်းခုနစ်ဆယ်, တဘျီဃီဒီး ပှၤလၢအကဘါန့ၢ်အီၤယွၤတဂၤန့ၣ်တဲလဲၣ်, နင့်ဥစ္စာတော့ ဘုရားသခင်တောင် မျက်ဖြူလန်တော့မှာ, ကစၢ်ယွၤအမဲာ်ကလီၤကဒါလီၤ. ဘၣ်ဆၣ်မ်န့ၣ် လၢခံန့ၣ် ဘိၣ်တူန့ၣ် အဝဲဒၣ် ယပျဲၢ်လီၤ. အဝဲဒၣ်အးလီၤအသးလၢကစၢ်ယွၤလၢလၢာ်ဆ့ဆ့လီၤ. ကစၢ်ယွၤ ယမၤတသ့ ယမၤတဘၣ်. ဒီးလၢခံန့ၣ် အဝဲမၤယဲ fiber ဒီးခဲအံၤ အဝဲဘုညၣ်အရ့ၣ်ကီၢ်အိၣ် ဖဲဖုကွံာ်န့ၣ် အဖိခွါဟဲဒုးအီၣ်ပှၤညၣ်ဒံး. ပစံးဘျုးကစၢ်ယွၤအဘျုးအဖှိၣ်လီၤ. အးလီၤက့ၤကိးထီၣ်ကစၢ်ယွၤ ဒီးကစၢ်ယွၤကဆိၣ်ဂ့ၤကမၤစၢၤပှၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် မဲာ်နံၤမဲာ်ဟ့ သုတပျဲ ပှၤလၢပဆှၢသ့ၣ်တဖၣ် တဘျီတခီၣ်အမဲာ်န့ၣ်နံၤ, တဘျီတခီၣ်န့ၣ် အမဲာ်န့ၣ်ကွၢ်နၤလၢတၢ်သးဟ့, တၢ်သးဟ့ညါ, အဝဲစီၤပီလူးတဲလီၤ. စီၤပီလူးတဲဒၣ် ပှၤတနီၤစံၣ်တဲၤတဲလၢအသးလိၣ်ဒီး ပှၤတနီၤစံၣ်တဲၤတဲဒၣ်လၢအသးက့ၣ်ဒီး ဒ်သိးဒီးအကဒုးကဲထီၣ်စီၤပီလူး, ပှၤလၢအစံၣ်တဲၤတဲဒ်သိးကကဲထီၣ်တၢ်ဘၣ်တိၢ်လၢစီၤပီလူးအဂီၢ်န့ၣ်လီၤ. ပှၤစံၣ်တဲၤတဲဒ်လဲၣ်ဂ့ၤဒ်လဲၣ်ဂ့ၤဒီး စီၤပီလူးတဲ ယသးခုဒီး မ့ၢ်မးယသးခုလီၤဒီး အဃိသတးန့ၣ် တဘျီတခီၣ်န့ၣ် ပကဲခိၣ်ကဲနၢ်န့ၣ် ပှၤကွၢ်နၤလၢမဲာ်နံၤ, ပှၤကွၢ်နၤလၢမဲာ်ဟ့အိၣ်, အခရံာ်ပဘၣ်ကွၢ်လၢမဲာ်နံၤ, မ့ၢ်လဲၤလၢအဆၣ်ကပၤဖိန့ၣ် တဘျီတခီၣ်န့ၣ် ပမ့ၢ်ထံၣ်ဖောက်သည်ဘၣ် အပၢ်သရၣ်ဟဲ ယကပှ့ၤနံၤ, ဒီးပှၤပှ့ၤနံၤဝဲ အီကံအိၣ်ဒၣ်အိၣ်ဘၣ်, ဒီးပဘၣ်စံးဘျုး, ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်, ဒ်လဲၣ်ဂ့ၤဒ်လဲၣ် ပှၤကွၢ်နၤလၢအမဲာ်နံၤအိၣ်, ပှၤကွၢ်နၤလၢအမဲာ်ဟ့အိၣ်. အဃိသတးန့ၣ် ယမၤထါဒီးယစံးလၢ မဲာ်နံၤမဲာ်ဟ့သုတပျဲ ခိၣ်နၢ်မူဒါလၢလီၤဝဲ, ခိၣ်နၢ်မူဒါလၢလီၤဘၣ်နၤအဖီခိၣ်န့ၣ် တဘၣ်ကွၢ်ပှၤကမျၢၢ်အမဲာ်တဂ့ၤ. ပၢ်သမူလၢာ်ဒ်ဒီးတဲန့ၣ်လီၤ, နမ့ၢ်စံၣ်တဲၤတဲလီၤတၢ် နဘၣ်ကွၢ်ပှၤကမျၢၢ်အမဲာ်, ပှၤကမျၢၢ်န့ၣ် အမဲာ်မ့ၢ်တလီၤ အမဲာ်ဖံးဆၢလီၤဘျီ နဘၣ်မၤဖုၣ်လီၤနတၢ်စံၣ်တဲၤတဲလီၤ. ပှၤကမျၢၢ်အမဲာ်မ့ၢ်ဆၢန့ၣ် အဝဲန့ၣ် ပၢ်သမူလၢာ်တဲလီၤ နဘၣ်မၤထီလီၤနတၢ်စံၣ်တဲၤတဲလီၤ. ဘၣ်ဆၣ်မ်န့ၣ် leadership န့ၣ်တဲဒၣ်လၢ မဲာ်နံၤမဲာ်ဟ့န့ၣ် တဘၣ်ပျဲတဂ့ၤဒီး ခိၣ်နၢ်မူဒါလၢနလီၤန့ၣ်န့ၣ် တဘၣ်ဆုံးဖြတ်လၢပှၤပိာ်နဆံသ့ၣ်တဖၣ် မဲာ်ညါလၢ ဆုံးဖြတ်လၢနတၢ်တိာ်အဖီခိၣ်လီၤ. အဃိသတးန့ၣ်ဒီး ပကၠိကအီၣ်ထီၣ်အဂီၢ်န့ၣ် ပှၤကတဲပှၤအမျိုးမျိုးလီၤ. ဘၣ်ဆၣ်က့န့ၣ်ဒီး မိၢ်ပၢ်ခိၣ်နၢ်သ့ၣ်တဖၣ်န့ၣ် မၤတၢ်ဒ်အတၢ်တိာ်အတၢ်ထံၣ်အသိးလီၤ. အဝဲန့ၣ် ပမ့ၢ်ကွၢ်က့ၤဒီး ပထံၣ်ဘၣ်စီၤမိၤၡ့ပျဲလီၤ ပှၤ 12 ဂၤန့ၣ်လီၤ. ပှၤတဒူၣ်တဂၤ တဒူၣ်တဂၤ ကလဲၤကွၢ်ကီၢ် ကီၢ်တၢ်စံးပာ် သေချာပေါက် တၢ်နကမၤန့ၢ်အီၤလီၤ နကမၤနၢၤအီၤလီၤ. ကစၢ်ယွၤတိာ်ပာ်တၢ်လၢအပူၤကွံာ်အနံၣ်အနံၣ်သ့ၣ်တဖၣ် အနံၣ် 40 ဘျဲၣ်န့ၣ် ကစၢ်ယွၤတိာ်ပာ်တၢ်လၢအဂီၢ် ကလဲၤကွၢ်ဝဲမၢလီၤပှၤ 12 ဂၤ ပှၤအဂၤ 10 န့ၣ်န့ၣ် ဟဲက့ၤ အိၣ်ထဲမဲာ်ထံမဲာ်နိလီၤကွၢ်, တသ့ဘၣ်. ဝဲဆၢန့ၣ် ပမၤပသးဒ်အတၢၢ်တြၢ်တကံၢ်ဖိလီၤ လၢပှၤဆၢအမဲာ်ညါလီၤ ပှၤဆၢန့ၣ် giant person ဆၢန့ၣ်လီၤ. တသ့ဘၣ်. ပှၤတဆၢန့ၣ်န့ၣ် အက့ၢ်အဂီၤန့ၣ် ဘျ့ဆှီ အဖံးအညၣ်ယဲန့ၣ် အဟံၣ်ဃီယဲန့ၣ် ဖးဒိၣ်ကံ ဒ်န့ၣ်စ့ၢ် နကလဲၤမၤအီၤကန့ၢ်ဧါ. စပံးသၣ်တချံၣ်န့ၣ် ပှၤဘၣ်ယီၤအီၤခံဂၤန့ၣ် ကီၢ်လၢအယွၤဒီးတၢ်နုၢ်ထံဒီးအဝဲအံၤန့ၣ်န့ၣ် အဝဲတညီဘၣ်. ပှၤအဂၤ 10 အမဲာ်ဟ့လၢစီၤမိၤၡ့အဖီခိၣ်လီၤ. ပှၤအဂၤခံဂၤ စီၤယိၤၡူတခီ စီၤကၤလံၣ်ခံဂၤန့ၣ် ယွၤမ့ၢ် ဒုးမၤနၢၤပှၤန့ၣ်ဒီး ပကနၢၤလီၤ. အဃိသတးန့ၣ်ဒီး မဲာ်နံၤမဲာ်ဟ့န့ၣ်အိၣ်လၢပဂီၢ်, ယွၤအတၢ်တိာ်, ယွၤအတၢ်မုၢ်လၢ်, ယွၤအတၢ်ကျဲတၢ်လၢပဂီၢ်အသိးန့ၣ် ပဘၣ်လဲၤလီၤ. ပဘၣ်လဲၤပဘၣ်မၤလီၤ. ပပှၤကလုာ်ကမ့ၢ်ပှၤတကလုာ်လၢအပာ်ဒိၣ်ယွၤအဲၣ်ယွၤ ဟံၣ်ဖိဃီဖိဒူၣ်ဖိထၢဖိ ပဖိပလံၤလၢကအဲၣ်ဒိးဘါယွၤအအိၣ် တအဲၣ်ဒိးဘါယွၤ လဲၤစ့ၢ်ကီးလၢတၢ်ဘူၣ်ထီၣ်ဘါယွၤ တၢ်အဲၣ်ထူအဲၣ်ယွၤ. အခဲအံၤ ယကဲကီၢ်ခိၣ်ဒီးယတဲလၢ ပကရူၢ်လံာ်စီဆှံ 175 ဆၢဒိၣ်, ပကမံးတံာ် ယတဲ ပကမံးတံာ်စံယၤန့ၣ် ပှၤလၢပှၤဃုထၢပှၤသူၣ်ဂ့ၤသးကျိၤအိၣ်ဒၣ် ဃိးဂၤခွံဂၤ မၤအဆၢဖိ, အဆၢဖိန့ၣ် ပတမၤဧၢ, တၢ်ခိၣ်နၢ် ခိၣ်နၢ်အတၢ်ပာ်အသး ပတမၤဧၢ, အဆၢဖိန့ၣ်အိၣ်အသူၣ်ငဲၢ်တန်း, သူၣ်ငဲၢ်တန်း ကဲးစးဖိန့ၣ် အဆၢဖိ 175 ဆၢဒိၣ် ပမၤတဝံၤန့ၣ် အဃိသတးန့ၣ် ပကလဲၤဒၣ်လံာ်စီဆှံဒီတဘ့ၣ်ညါ ပကရူၢ်လံာ်စီဆှံ 175 ဆၢဒိၣ် ပကသးဝံၣ် အဝဲခိၣ်နၢ်အတၢ်ထံၣ်လီၤ. တုၤမ့ၢ်တပိာ်ဒီး ဟီထီၣ်ကွံာ်ခိၣ်နၢ်သး, ယတဲဒ်န့ၣ် တဘျီတခီၣ်န့ၣ်ဒီး ပဆၢပှၤဂီၢ်မုၢ်ဒီး ပဘၣ်ယိၣ်လၢပှၤဂီၢ်မုၢ်ကလီၤဖးအီၤလီၤကွၢ်, မ့မ့ၢ်ဒီး ဘၣ်ဆၣ်မ့ၢ်န့ၣ်ဒီး ပအဲၣ်ဒိးလဲၤဆူညါ အိၣ်ဒီးတၢ်တိာ်တၢ်မုၢ်လၢ် Jubilee န့ၣ် ပတမၤလၢတၢ်ရဲၣ်တၢ်ကျဲၤဘၣ်. 2028 န့ၣ် Jubilee နကမၤလၢတၢ်ရဲၣ်တၢ်ကျဲၤ တကီၢ် န dry fund နကမၤတၢ်စံးဘျုးစံး နကဒုးအီၣ်တၢ်မနုၤလဲၣ် မတၤကသိၣ်လိလံာ်စီဆှံလဲၣ် တၢ်ဘူၣ်တၢ်ဘါတၢ်ပြၢဒ်လဲၣ် နမၤန့ၣ်ညီ ပလဲၤခီဖျိအနံၣ် 150 Jubilee တၢ်မနုၤအိၣ်တ့ၢ်လဲၣ် အိၣ်တ့ၢ်မးဧၢ, ဘၣ်ဆၣ်ပကတဲအီၤဒိၣ်ဒိၣ်မုၢ်မုၢ် အခီပညီန့ၣ် အဃိပကမၤ Jubilee လၢ life celebration, not a program celebration. ပကမၤ Jubilee မံၤသးခု ဖုသၣ်ဖၠူၣ် ဒိးဘျၢထံ 2028 န့ၣ် ကပှဲၤထီၣ်အနံၣ် 200, ကီၢ်တကူၣ်အပှဲၤထီၣ် 175 နံၣ် ဒီးခဝဲစၢၣ်အကီၢ်သ့ၣ်တဖၣ် အိၣ်ဒၣ်လၢဒၣ် 100 ဘျဲၣ် 100 အကပိာ်အကပၤယဲလီၤ. အဃိသတး ပကမၤအီၤ ခဲလၢာ်ခဲဆ့ ပမ့ၢ်ခဝဲစၢၣ်အဖိလံၤ ပဝဲလံာ်စီဆှံကၠိဝဲစ့ၢ်မးန့ၣ်ဒီး ပကမၤ အဝဲ ကဲ အဝဲ တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤအံၤန့ၣ် ခိၣ်နၢ်မူဒါလၢနဂီၢ် ပျဲပှၤငီငး ဟ့ၣ်န့ၢ်လီၤ. ပျဲပှၤငီငး တၢ်လၢပှၤငီငးန့ၣ် ပှၤအီပံာ်အီပီ ပှၤတသ့တဘၣ် အဝဲန့ၣ် ပှၤငီငး အဃိသတး ခိၣ်နၢ်မူဒါလၢပဂီၢ်န့ၣ်န့ၣ် တဘၣ်ပျဲပှၤငီငး ပှၤလၢအတသ့တနၢ်ပၢၢ်သူၣ်တဖၣ်သးတဆး အခီပညီ ဟ့ၣ်န့ၢ်အလီၢ်တဂ့ၤ ဒီးအဝဲလံာ်စီဆှံညါပူၤန့ၣ်န့ၣ် စီၤဟၤမၣ်, စီၤဟၤမၣ်န့ၣ် အဝဲဒၣ် အခီပညီန့ၣ် အဲၣ်ဒိးမၤအၢမၤနးပှၤယူဒၤဖိယဲန့ၣ်န့ၣ် အဝဲလံာ်စီဆှံန့ၣ်တဲဒၣ်လၢ ကမၤဟးဂီၤဒီးမၤသံမၤလၢာ်ယူဒၤဖိခဲလၢာ်ဒိၣ်ဒီးဆံး ဖိဒံဖိသၣ်ပိာ်မုၣ်ပိာ်မၢၤလၢမုၢ်တနံၤဃီလီၤ. အတၢ်ကူၣ်အိၣ်အၢအိၣ်ဝဲဒၣ် လၢမနုၤအဃိလဲၣ် စီၤမၤတကဲတဂၤန့ၣ် တဟ့ၣ်အီၤတၢ်ယူးယီၣ်ဘၣ်. အဝဲမ့ၢ်ဟဲနုာ်လီၤလၢစီၤပၤနီၤ စီၤမၤတကဲန့ၣ် အိၣ်ဒၣ်ကဲစးသးသးန့ၣ် အခီပညီန့ၣ် တဟ့ၣ်အီၤတၢ် ပှၤယူဒၤဖိ ပှၤပဒိၣ်ပှၤခဲလၢာ်ခဲဆ့ဟ့ၣ်အီၤတၢ်ယူးယီၣ် စီၤမၤတကဲတမၤ တမ့ၢ်သူၣ်ဒိၣ်သးဟ့ ပတုၤလၢအခီပညီန့ၣ်န့ၣ် ပှၤကလုာ်ကမၤသံဝဲခဲလၢာ်ခဲဆ့လီၤ. အဃိသတး အဝဲဟ့ၣ်န့ၢ်အလီၢ် ဘၣ်ဆၣ်က့နီၢ်အ့စတၢ်န့ၣ် ဘၣ်ဆၢထၢၣ်က့ၤဝဲလီၤ. အဃိသတးန့ၣ် ပတဲလၢ ခိၣ်နၢ်မူဒါလၢနဂီၢ် ပျဲပှၤငီငး ဟ့ၣ်န့ၢ်လီၤ. ပှၤလၢအတၢ်သ့ၣ်ညါနၢ်ပၢၢ်ဧါ, တအိၣ်တတုၤထီၣ်တထီၣ်ဘးကဲန့ၣ် အဝဲမ့ၢ်ဟ့ၣ်န့ၢ်အလီၢ်ဒီး ထံကီၢ်ကဲထီၣ်တၢ်ကီတၢ်ခဲလီၤ. ပဒိၣ်ထီၣ်န့ၣ်န့ၣ် ABCD န့ၣ် ပမၤလိဘၣ်လၢယဲၢ်တီၤ ယဲၢ်တီၤမးနဖးဘၣ် ABCD ဘၣ်ဆၣ်က့န့ၣ်ဒီး ကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအိၣ်လၢပဂီၢ်လီၤ. နမၤလိ လၢတီၤထီကၠိန့ၣ်အိၣ်ဒၣ် socialist communism ယဲန့ၣ် သနူယဲန့ၣ် ဒီးပပှၤကလုာ်တီၤကၠိယဲန့ၣ်န့ၣ် ဘၣ်တၢ်ဟံးထီၣ်ကွံာ် ဒ်လဲၣ်ဂ့ၤဒ်လဲၣ်ဂ့ၤဘၣ် တဘျီတခီၣ်န့ၣ် တၢ်ပၢတၢ်ပြး ပှၤတထံၣ်စိနၢ်ပၢၢ်တၢ် မၤသးဒ်အံၤပှၤနၢ်ပၢၢ်တၢ် ဟံးန့ၢ်ခိၣ်နၢ်အလီၢ်ဒီး တၢ်ကီတၢ်ခဲသ့ၣ်တဖၣ်အိၣ်လီၤ. ဒီးယဲၢ်ခါတခါန့ၣ် ကလုာ်ဒူၣ်ဆၢကရၢၢ် ပအိၣ်ဒီးကလုာ် ပအိၣ်ဒီးပဒူၣ်ပဆၢ ပအိၣ်ဒီးပကရၢၢ်, ကရၢၢ်ဂီၤ သုတပျဲ သုတပျဲပျၢ်ခိၣ်နၢ်လီၢ်. ပခိၣ်ပနၢ်န့ၣ်န့ၣ် တဘၣ်ဆိကမိၣ်ထဲလၢပကရၢၢ်ဝဲအံၤတဂ့ၤ, တဘၣ်ဆိကမိၣ်ထဲလၢပပှၤကလုာ်ဝဲအံၤတဂ့ၤ, တဘၣ်ဆိကမိၣ်ထဲလၢပထံပကီၢ်တဂ့ၤ. ပကစၢ်သးဘိယ့ၣ်ၡူးခရံာ်တဲဒၣ်လၢ လဲၤလၢဟီၣ်ခိၣ်ဒီဘ့ၣ်ညါ တဘၣ်ပာ်တံၢ်ဃာ်ထံဆၢကီၢ်ဆၢလၢနကကဲခိၣ်ကဲနၢ်အဂီၢ်တဂ့ၤ. တပာ်ပာ်ပှၤကလုာ်အဒူၣ်အဆၢလၢနကကဲခိၣ်ကဲနၢ်အဂီၢ်တဂ့ၤ. တၢ်လၢလံာ်စီဆှံအတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလီၤထူလီၤယိာ်လီၤ. တၢ်မ့ၢ်တၢ်တီလၢပှၤကလုာ်ခဲလၢာ်အဂီၢ်, စီၤပၤခဲလၢာ်အဂီၢ်, ပှၤဂီၢ်မုၢ်ခဲလၢာ်အဂီၢ်, ပဒိၣ်ပပှၢ်ပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. အဃိသတးန့ၣ်န့ၣ် တဘျီတခီၣ်န့ၣ်န့ၣ် ပကကဲခိၣ်ကဲနၢ်န့ၣ် ပအိၣ်ဒီးအဒူၣ်အဆၢယဲန့ၣ်လီၤ. အဃိသတးန့ၣ်န့ၣ် လၢညါ Father Muller တဲဒၣ်လၢ ပှၤကညီတကလုာ် ပကဘၣ်လဲၤစိာ်တၢ်သးခုကစီၣ်ဆူကီၢ်မုၢ်နုာ် ဖဲန့ၣ်ခံဂၤဆၢထၢၣ် ယဲပာ်အဒူၣ်အဆၢ, တၢ်လဲၤတညီ ကျိၣ်စ့တအိၣ်, တၢ်လဲၤတညီ မ့ၢ်စဲဃဲးလီၤ. ထံကီၢ်စ့ၢ်ကီးန့ၣ် closed door policy လီၤ. တၢ်လဲၤတညီ ဘၣ်ဆၣ်က့န့ၣ်ဒီး မုၢ်မဆါတနံၤညါအံၤန့ၣ် ပှၤကလုာ်ပှၤကညီသ့ၣ်တဖၣ်လဲၤတုၤလံ ထံဂၤကီၢ်ဂၤ, သူၣ်ထီၣ်ဟံၣ်ဃီ Bakersfield, ယလဲၤအိၣ်ကၠိန့ၣ် Bakersfield န့ၣ် အခဲအံၤ church အိၣ် 10 ဖျၢၣ်ညါ, အ church အိၣ် 10 ဖျၢၣ်ညါ, လၢညါခီန့ၣ် ဘၣ်လဲၤဘါယွၤလၢ Southern Baptist Church ဘၣ်, ဒီးပှၤကညီကဲန့ၣ် လဲၤဘါယွၤဒီးဘါယွၤဖဲန့ၣ် ဘါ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 လၢဟံၣ်ဒီးလၢကဲန့ၣ် ပာ်ဖှိၣ်တိၢ်စ့ဒီးပှ့ၤသရိာ်, ပှ့ၤသရိာ်န့ၣ် 118,000 dollar န့ၣ်လီၤ. ပှ့ၤဝံၤဒီး ပှ့ၤဝံၤဒီး တယံာ်ဒီးလီၤဝဲအကမၣ်န့ၣ် လီၤတူာ်လီၤပှၤ, ဒီးလၢခံဒီးအဝဲပာ်ဖှိၣ်သးအါထီၣ်အါထီၣ်, အခဲအံၤ လၢညါခီအဝဲသ့ၣ်လဲၤဘါယွၤ Southern Baptist Church န့ၣ် အခဲအံၤပှ့ၤက့ၤ, အခဲအံၤန့ၣ် အသရိာ်အိၣ် 10 ဖျၢၣ်, ကမၤဒ်လဲၣ်, တိာ်ပာ်လၢကဆါဝဲတဖျၢၣ်ဧါ မနုၤတဲဘၣ် ကမၤဒိၣ်ထီၣ် ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်, တၢ်လၢယအဲၣ်ဒိးတဲန့ၣ်န့ၣ် ပှၤကလုာ်ဒူၣ်ဆၢ ပကဘၣ်မၤတၢ်သးခုကစီၣ်လီၤ. ပှၤတနၢ်ပၢၢ်ပှၤ, ပှၤတသ့ၣ်ညါပှၤ အိၣ်ဒံး အဲၣ်စ့ၢ်ကီးပှၤခဲလၢာ်, ဒီးအဝဲန့ၣ်န့ၣ် ဘီမုၢ်တၢ်သးခုကစီၣ်ကဒိၣ်ထီၣ်ဝဲလီၤ. ဒီးတၢ်မၤလိဃုမံၤတမံၤန့ၣ် ဖဲနသးဒၣ်နဲမၤဂီၤ, တဘၣ်ဟံးန့ၢ်ခိၣ်နၢ်လီၤ. ဖဲနသးဒၣ်နဲမၤအဂီၤ, မၤဂီၤ, တဘၣ်ဟံးန့ၢ်ခိၣ်နၢ်လီၤ. အခီပညီန့ၣ်န့ၣ် ဖိသဒါန့ၣ်အိၣ်လၢဟံၣ်ညါပူၤလီၤ. အဝဲမ့ၢ်ဖိခွါတဂၤလီၤ. လၢအကုၢ်အပှၤအဖီခိၣ်န့ၣ် အဝဲမ့ၢ်စ့ၢ်ကီးဒၣ်ခိၣ်နၢ်လီၤ. ဘၣ်ဆၣ်က့န့ၣ်ဒီး အဲၣ်ဒိးဝဲအတၢ်န့ၢ်သါယဲန့ၣ်, အတၢ်န့ၢ်သါဃ့ဝဲလၢပၢ် ဃ့ဝဲလၢပၢ်, ဃ့ဒီးလၢခံဒီးဆၢကတီၢ်ဘၣ်ဒီးအပၢ်ဟ့ၣ်လီၤ. အဝဲအံၤန့ၣ် ကဲခိၣ်ကဲနၢ်ဒ်အတၢ်ဘၣ်အသးဒၣ်ဝဲ တသ့ၣ်ညါတၢ်ဧိၤ, တနၢ်ပၢၢ်တၢ်ဧိၤ, အဲၣ်ဒိးဒၣ်လၢအတၢ်မုာ်တၢ်ပျီၤ အတၢ်စိတၢ်ကမီၤအဂီၢ်ဒီး အဝဲအတၢ်လီၤမၢ်ခဲလၢာ်ခဲဆ့လီၤ. အဃိသတးန့ၣ် Don't surrender your leadership to selfishness. Selfishness တဘျီတခီၣ်န့ၣ် ပကွၢ်တၢ်ထဲလၢပဂီၢ် ပကအီၣ်ဘၣ်အဂီၢ် ပကဒိၣ်ထီၣ်ထီထီၣ်အဂီၢ် ပဒူၣ်ဖိအဝဲဆဲ တဘၣ်ပျဲခိၣ်နၢ် ဟံးန့ၢ်အလီၢ်လၢတၢ်ဒ်န့ၣ်အသိးတဂ့ၤ. ဒီးလၢခံတခါန့ၣ်န့ၣ် နဘၣ်တၢ်ဆါကွံာ်နၤအဃိ ခိၣ်နၢ်လီၢ်သုတလီၤဟိ. နဘၣ်တၢ်ဆါကွံာ်နၤအဃိ အဝဲပတဲပနၢ်ပၢၢ်မး, ခိၣ်နၢ်လီၢ်သုတလီၤဟိ. အဝဲန့ၣ်န့ၣ်စီၤယိၤသးန့ၣ် ဘၣ်တၢ်ဆါကွံာ်အီၤလီၤ. ဘၣ်တၢ်ဆါကွံာ်အီၤ, ဟဲဒၣ်လၢဒၣ်အခီပညီန့ၣ်န့ၣ် inferiority complex လီၤ. ပှၤန့ၣ်န့ၣ် အိၣ်ဒၣ်လၢဒၣ်တၢ်ဖီလာ် ဘၣ်ဆၣ်က့ အဒီပုၢ်ဝဲၢ်တအဲၣ် အဒီပုၢ်ဝဲၢ်ဆါကွံာ်အီၤ. ပှၤဆါကွံာ်နၤအဃိန့ၣ်န့ၣ် ခိၣ်နၢ်အလီၢ်န့ၣ် သုတလီၤဟိတဂ့ၤ. လၢခံအံၤန့ၣ် အဝဲဒၣ်ကျဲးစၢးလီၤ. တီခိၣ်ရိၣ် တီခိၣ်ဒီး လၢဟံၣ်ပူၤဃီပူၤန့ၣ် စီၤပီတံဖၣ် ပှၤနာ်န့ၢ်အီၤခဲလၢာ်ခဲဆ့လီၤ. ခဲလၢာ်ခဲဆ့ တၢ်ဖံးတၢ်မၤ ဒီးကုၢ်လၢအအိၣ်လၢတၢ်ခဲလၢာ်ခဲဆ့ သုးကျဲၤတၢ်ကတဲာ်ကတီၤတၢ်ခဲလၢာ်ခဲဆ့, စီၤပီတံဖၣ်တဲလၢထဲအမါတဂၤဧိၤလီၤ. ထဲအမါတဂၤ ဒီးအဝဲဒၣ် ဘၣ်တၢ်လ့ပစီ ဒီးဘၣ်တၢ်လီၤလၢဃိာ်ပူၤကဒီးလီၤ. ဒီးလၢခံဒီး မၤအဂ့ၤကတၢၢ်လီၤ. ဟးန့ၢ်တၢ်မံမီၢ်လီၤ. ပှၤတသ့ၣ်နီၣ်ထီၣ်က့ၤအီၤ လၢခံအံၤန့ၣ်ဒီး ဘၣ်တၢ်သ့ၣ်နီၣ်ထီၣ်က့ၤအီၤ. အဃိသတးန့ၣ်ဒီး နဘၣ်တၢ်ဆါကွံာ်နၤအဃိ, နတၢ်ကူၣ်ဘၣ်ကူၣ်သ့တထီၣ်ဘးအဃိ, ပှၤတအဲၣ်ဒိးနၤအဃိ, ပှၤညိကွံာ်နၤအဃိ, ပှၤတပာ်ဒိၣ်ပာ်ကဲနၤအဃိ, နက့ၢ်နဂီၤ နတၢ်ကူၣ်ဘၣ်ကူၣ်သ့နတီၤတထီၣ်ဘးအဃိ, တဘၣ်သူၣ်အံၣ်သးဆံးတဂ့ၤ. အဝဲအံၤန့ၣ်န့ၣ် ခိၣ်နၢ်အလီၢ်န့ၣ်အိၣ်လၢနဂီၢ်, နမ့ၢ်အိၣ်မူတီတီလိၤလိၤ, နမ့ၢ်အိၣ်မူလၢတၢ်နာ်ကစၢ်ယွၤ တၢ်အဲၣ်ကစၢ်ယွၤန့ၣ်န့ၣ် ခိၣ်နၢ်အလီၢ်န့ၣ်အိၣ်လၢနဂီၢ်, အဲၣ်ကူပတုာ်အဘီအမုၢ်ဒၣ်လဲာ်န့ၣ် အိၣ်ဒၣ်လၢဒၣ်နဖီလာ်နစုပူၤန့ၣ်လီၤ. ဒီးတၢ်ဂ့ၢ်ခွံမံၤတမံၤအံၤန့ၣ်န့ၣ် ကီၢ်ဒိၣ်လဲၢ်ကူၣ်သ့အကျါ, ကီၢ်ဒိၣ်ကီၢ်ထီ, ဒီးကီၢ်ပှၤကူၣ်ဘၣ်ကူၣ်သ့ယဲန့ၣ်အကျါဒီး နမ့ၢ်ခိၣ်နၢ်မ်အိၣ်ဖျါ, Don't surrender your leadership to earthly development. မုၢ်မဆါတနံၤအံၤန့ၣ် ပှၤအီၣ်ဘၣ်လၤကၤအါယံၤလီၤ. ပမၤတၢ်သးခုကစီၣ်န့ၣ် ယတဲ ပဒိးန့ၢ်ဘၣ်အဘူးအလဲန့ၣ် အိၣ်ဒၣ်ရူနံၣ်ထူဘီအခီၣ်ဖံးအပျံၤတဘိလီၤ. ပဒိးန့ၢ်ဘၣ်ပလါလဲ ပှၤကထံၣ်ထံၣ်ဆံးပှၤ မ့ၢ်နီၢ်ဘၣ်ယၤလိာ်လဲၣ်. တညါခီန့ၣ်န့ၣ် ပှၤသးခဲမး တၢ်န့ၣ် ပှၤသးခဲပာ်ထီၣ်ပကၠိန့ၣ် သုလၢကၤန့ၣ်အိၣ်ဒၣ် 1 dinner လီၤ. ပှၤတအဲၣ်ဒိး တၢ်န့ၣ် promote ပကၠိ ဘၣ်ဆၣ်မ်န့ၣ် ပတဲ ပမၤတၢ်လၢတၢ်ဝဲန့ၣ်လီၤ. ပှၤထံၣ်ထံၣ်ဆံးပှၤ န degree တအိၣ်ဘၣ် ပှၤကူၣ်ဘၣ်ကူၣ်သ့ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့ ဟီၣ်ခိၣ်အတၢ်လဲၤထီၣ်လဲၤထီ ပှၤဖီၣ် passport အခီပညီန့ၣ်န့ၣ် Europe passport, Western passport, Eastern passport နဲန passport မနုၤမးတအိၣ် အတၢ်တအိၣ်. အဃိသတးန့ၣ် ပမၤလၢ ကီဒိ လဲၤကူၣ်သ့အကျါ အဃိသတးန့ၣ်ဒီး စီၤၡဒြး စီၤမ့ၡး စီၤအဘ့းဒန့ကိးလီၤ. လဲၤအိၣ်လၢပှၤစိာ်မၢကဲကုၢ်အီၤ ကီၢ်ဒိၣ်ကီၢ်ထီ ပှၤကူၣ်ဘၣ်ကူၣ်သ့န့ၣ်န့ၣ်လီၤ. အဝဲသ့ၣ်ပာ်စီဆှံအသးလီၤ. ဒီးလံာ်စီဆှံန့ၣ်တဲဒၣ်လၢ ဘၣ်ဆၣ်ပှၤဖိသၣ်ခွါလွံၢ်ဂၤအံၤ ယွၤဟ့ၣ်လီၤလၢတၢ်သ့ၣ်ညါ, ဒီးအသူၣ်ဆးသးဆးလၢကယဲၢ်တၢ်မၤလိ ဒီးတၢ်သ့ၣ်ညါခဲလၢာ် ဒီးကယဲၢ်တၢ်ကူၣ်တၢ်ဆးခဲလၢာ်လၢတၢ်သံကွၢ်အဖီခိၣ် အဖီခိၣ်ဂ့ၤန့ၢ်ပှၤခဲလၢာ်ဆံဆဲၣ်ဆးတက့ၢ်လီၤ. ဒီးအဝဲသ့ၣ်အတၢ်ကူၣ်ဘၣ်ကူၣ်သ့ထီၣ်ဘးဒိၣ်နီၢ်မးလီၤ. အဃိသတးဒီးပကမၤလိ လၢခံကတၢၢ်တခါလီၤ. ပကမၤလိလၢခံကတၢၢ် ခိၣ်နၢ်အလီၢ်လၢလီၢ်ဟိ ဒၤဝံးဟံးန့ၢ်ဖဲကွၢ်သိ, ခိၣ်နၢ်အလီၢ်လၢအလီၢ်ဟိ position ယၤအိၣ်မးဧၢ, စီၤစီလူးအိၣ်, သုးခိၣ်သုးနၢ်ယဲအိၣ်, သုးမုၢ်သံၣ်ဘိယဲအိၣ်, ဘၣ်ဆၣ်က့န့ၣ်ဒီး ပှၤကလဲၤကွၢ်ဆၢၣ်မဲာ် စီၤကၤလံယါတအိၣ်နီတဂၤ, အိၣ်ထဲပှၤပျံၤပှၤဖုးဘၣ်ယိၣ်ဘၣ်ဘှီတၢ်လီၤ. အဃိသတးန့ၣ်ဒီး take up your leadership as you are in faith. Take up your leadership as you are in faith. ဒ်တၢ်နာ်လၢအအိၣ်လၢနပူၤအသိးန့ၣ် ဟံးန့ၢ်ခိၣ်နၢ်မူဒါအလီၢ်. အဃိသတးန့ၣ်ဒီး ခိၣ်နၢ်အိၣ်လၢနမဲာ်ညါ, ပှၤလၢအလဲၤတၢ်လၢနမဲာ်ညါအိၣ်, ထံဂ့ၢ်ကီၢ်ဂ့ၢ်မ့ၢ်, တၢ်ဘူၣ်တၢ်ဘါမ့ၢ်, တၢ်ကရၢကရိမ့ၢ်, ဘၣ်ဆၣ်က့ ဒ်နတၢ်နာ်အိၣ်ဝဲအသိးန့ၣ်န့ၣ်, စီၤဒၤဝံးအဝဲဟံးန့ၢ်ဝဲဒၣ် ခိၣ်နၢ်အလီၢ်ဖဲအမ့ၢ်ပှၤကွၢ်သိအံၤန့ၣ်လီၤ. တၢ်ကတိၤလၢခံအံၤန့ၣ်န့ၣ် လၢအခိၣ်တီန့ၣ် ယယၢထီၣ်လံန့ၣ်လီၤ. မုၢ်ထီၣ်လၢပျၢၤမုၢ်တလၢၤ, လါထီၣ်လၢပျၢၤလါတလၢၤ, မုၢ်ထီၣ်လၢ မုၢ်ထီၣ်မုၢ်လဲလိာ်အနၢၤ, လါထီၣ်လါလဲလိာ်အနၢၤ, တၢ်ပှ့ၤမုၢ်မ့ၢ်မ်ထိၣ်ဆၣ်ဆၢ, လဲၤကိးက့ၤယွၤဒိၣ်လၢပျၢၤ, ဒီး ထါလၢခံအံၤန့ၣ်န့ၣ် တၢ်လၢယအဲၣ်ဒိးမၤကတၢၢ်က့ၤအံၤန့ၣ်န့ၣ် တၢ်အၢၣ်လၢမူလဲၤခံးခံး, မုၢ်မဆါတနံၤအံၤ ကလံၤဒိၣ်တၢ်ဒိၣ်ဒီးတၢ်အၢၣ်လၢမူန့ၣ်လဲၤဒၣ်ခံးခံးလီၤ. တၢ်ပၢတၢ်ပြး တၢ်စိတၢ်ကမီၤ စီးပွားရေး နိုင်ငံရေး လူမှုရေး နကအိၣ်မူလဲၤဒၣ်ခံးခံးလီၤ. နကဘၣ်အိၣ်ဖဲလဲၣ် နကဘၣ်အိၣ်မူဖဲလဲၣ်, ဘၣ်အီၣ်ကီၢ်စ့ဒီး ကီၢ်စ့ဒီးအပှ့ၤဒိၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်အၢၣ်လၢမူလဲၤခံးခံး, တၢ်ခံးလၢမူလဲၤခံးခံး, တၢ်အၢၣ်ဒီးခံးအီၤလီၤ. မုၢ်တကပီၤတၢ်ကပီၤ တၢ်ခံးလၢမူလဲၤခံး, အဝဲမိၢ်ပၢ်ဖံဖုမၤထါလီၤ. လဲၤမုၢ်မဲာ် လဲၤမုၢ်မဲာ်သၢနံၣ်တဝံၤ မုၢ်အမဲာ်တၢ်ခံးဝဲန့ၣ် လဲၤဒၣ်သၢနံၣ်တဝံၤဘၣ်, လဲၤလါမဲာ်သၢနံၣ်တဝံၤ, ကွဲၤစ့ယွၤအူနမ့ၢ်ဟံး, ကွဲၤစ့, ကွဲၤစ့စံးဒၣ်ကစၢ်ယွၤအကလုၢ်ကထါလီၤ. ကစၢ်ယွၤကွဲၤစ့ ယွၤအူနမ့ၢ်ဟံး, အဝဲန့ၣ်တၢ်သးခုကစီၣ်, ကွဲၤထူကွဲၤစ့ဝဲနမ့ၢ်ဟံးအဃိသတးဒီး, ကီၢ်ကမုာ်က့ၤ ဒ်လၢထံး, ကီၢ်န့ၣ်ကမုာ်က့ၤဒၣ် ဒ်လၢပျၢၤအသိးလီၤ. ဒ်လၢဒၣ်ကစၢ်ယွၤတ့လီၤ အခီပညီန့ၣ်န့ၣ် နီၢ်အံစီၤအၤဒၣ်လၢသဝီဂ့ၤဒံးအသိးလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်.